ယဆၢဂ့ၤဆၢဝါယပှၤကလုာ်ကညီဖိ လၢဒူလၢၢ်ခိၣ်ချၢဒီတဖျၢၣ်ညါလီၤ. မ်သုကအိၣ်ဒီးတၢ်အိၣ်ဆူၣ်အိၣ်ချ့ဒီး တၢ်အီၣ်ကုၢ်အီပှဲၤလၢသုတၢ်အိၣ်မူအပူၤန့ၣ် မ့ၢ်ဒၣ်ဖိသၣ်သုးက့ယဲၢ်အတၢ်ဆၢဂ့ၤအဒိၣ်အါန့ၣ်လီၤ. ဒီးယသးအိၣ်ဟဲတဲဒုးနၢ်ဟူယဒီပုၢ်ဝဲၢ် တၢ်ဂ့ၢ်လၢအဘၣ်ဃးဒီး ပှၤယိၤဖိပၢက့ၤဝဲဒၣ်ကီၢ်ကၠီၣ်တဲၣ်ကီၢ်အဂ့ၢ်န့ၣ်လီၤ. ဒီးတၢ်ဂ့ၢ်လၢအဘၣ်ဃးဒီး ပှၤယိၤဖိပၢက့ၤဝဲဒၣ်ကီၢ်ကၠီၣ်တဲၣ်ကီၢ်အဂ့ၢ်န့ၣ် တၢ်ဂ့ၢ်အဝဲအံၤန့ၣ် ဘၣ်တၢ်ကွဲးထုးထီၣ်ဟံးန့ၢ်အီၤလၢ KNU တၢ်ဒီသဒၢဝဲၤကျိၤအဝဲဒၢးန့ၣ်လီၤ. ဒီးလံာ်အမံၤတခီန့ၣ် မ့ၢ်ဝဲဒၣ်လူၤသီဖီဒ့အဘ့ၣ်တၢန့ၣ်လီၤ. ဒီးတၢ်ဂ့ၢ်အဝဲအံၤန့ၣ် ယနာ်ဒီးယသ့ၣ်ညါလၢ ပှၤအါဒံအါဂၤ ကနၢ်ဟူဘၣ်ကဖးဘၣ်ဝဲန့ၣ် ကအိၣ်ဝဲဒၣ်လီၤ. ဒီးဘၣ်သ့ၣ်သ့ၣ် ပှၤကအိၣ်ဒံးဝဲဒၣ်လၢ တၢ်ကဆူးကတ့လၢတနၢ်ဟူဘၣ်ဝဲန့ၣ် ကအိၣ်ဒံးစ့ၢ်ကီးဝဲဒၣ်တနီၤန့ၣ်လီၤ. ဒီးတၢ်ဂ့ၢ်အဝဲန့ၣ် ဘၣ်ဃးဝဲဒၣ်ဒီးပှၤကညီအတၢ်စံၣ်စိၤတဲစိၤ, ဘၣ်ဃးဒီးပှၤကညီအတၢ်လဲၤခီဖျိအဃိသတးဒီး ယဲစ့ၢ်ကီးယဟဲဟံးန့ၢ်ဒီး ယတဲစ့ၢ်ကီးယဲဒၣ် ဒ်သိးဒီးပှၤလၢအတနၢ်ဟူဘၣ်ဝဲသ့ၣ်တဖၣ် ကကနၢ်ဟူဘၣ်ဝဲအဂီၢ်န့ၣ်လီၤ. ဒီးတၢ်ဂ့ၢ်လၢအဘၣ်ဃးဒီး ပှၤယိၤဖိပၢက့ၤဝဲဒၣ် ကီၢ်ကၠီၣ်တဲၣ်ကီၢ်အဂ့ၢ်န့ၣ် တၢ်ဂ့ၢ်န့ၣ်မ့ၢ်ဒၣ်ဒ်လာ်အံၤအသိးန့ၣ်လီၤ. ဒီးတၢ်စံးဝဲဒၣ်လၢဖါတံၢ်ဖါကၠီၣ်တဲၣ်အံၤ အိၣ်ဆိးဝဲဒၣ်ဖဲသဝီကံၢ်မဲဖးဒိၣ်အံၤအခါ အဝဲမ့ၢ်ပှၤတဂၤလၢအအံးထွဲကွၢ်ထွဲ ပၢဆှၢတၢ်ဒ်စီၤပၤတဂၤအသိး လၢလၢပှဲၤပှဲၤန့ၣ်လီၤ. ဒီးဖါတံၢ်ဖါကၠီၣ်တဲၣ်အံၤန့ၣ် အိၣ်စ့ၢ်ကီးဒီးအဖိမုၣ်တဂၤ ဒိၣ်တၢ်ဂ့ၤဒိၣ်မးဒီး မ့ၢ်စ့ၢ်ကီးပိာ်မုၣ်တဂၤလၢ အကဒုလီၤတံၢ် ခိၣ်သူဂ့ၤခိၣ်လၢ်ဂ့ၤ စုဒုၣ်လီၤဆူခီၣ်ဒုၣ်လီၤဆဲးမးလၢ တၢ်ဖံးတၢ်မၤအပူၤနီၢ်နီၢ်တဂၤန့ၣ်လီၤ. ပှၤဖိသၣ်ခွါဖိဖဲသဝီပူၤသ့ၣ်တဖၣ်န့ၣ် ကွၢ်ဝဲဒီး အဲၣ်ဘၣ်မၤအီၤကိးဂၤဒဲးဃၣ်ဃၣ် တကးဘၣ် ပှၤအဂုၤအဂၤသ့ၣ်တဖၣ်န့ၣ် မ့ၢ်ထံၣ်ဘၣ်အီၤန့ၣ် ကအဲၣ်ဘၣ်စ့ၢ်ကီးအီၤန့ၣ်လီၤ. ဒီးမ့မ့ၢ်အမိၢ်အပၢ်တခီန့ၣ် ဒ်အမ့ၢ်ပှၤလၢအအဲၣ်အဖိအလံၤအသိးန့ၣ် တတဲအါတၢ်နီတမံၤဘၣ်. ဖဲဒၣ်အဖိမုၣ်မ့ၢ်အဲၣ်ပှၤတဂၤလၢ်လၢ်န့ၣ် အဲၣ်ဆၢဝဲဒၣ်ကိးဂၤဒဲးန့ၣ်လီၤ. ဖါကၠီၣ်တဲၣ်အံၤ အိၣ်ဝဲဖဲကံၢ်မဲအပူၤယံာ်ထီၣ်ဒီး ပှၤနီၣ်ဂံၢ်အါထီၣ်အါထီၣ် တုၤဒၣ်လဲာ် ပှၤနီၣ်ဂံၢ်အိၣ်မးလၢ တကကွဲၢ်ဘျဲၣ်ညါဃၣ်ဃၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ကံၢ်မဲဟီၣ်ကဝီၤပူၤအံၤန့ၣ် တၢ်သူၣ်ထီၣ်အဒိၣ်အထီ မ့ၢ်တအိၣ်ဒံးဘၣ်ဆၣ်သနာ်က့ ပမ့ၢ်ကွၢ်လၢပှၤနီၣ်ဂံၢ်နီၣ်ဒွးတခီန့ၣ် ကံၢ်မဲအံၤ ပပာ်ပနီၣ်ဒ်အမ့ၢ်ဝဲဒၣ်ဝ့ၢ်တဖျၢၣ်သ့ဝဲဒၣ်န့ၣ်လီၤ. ဒီးတၢ်စံးဝဲဒၣ်လၢဖါတံၢ်ဖါကၠီၣ်တဲၣ်အံၤန့ၣ် အိၣ်ဝဲဒၣ်ယံာ်ထီၣ်ဒီး ကွၢ်ဝဲဒီး ထံၣ်ဝဲဒၣ်လၢပှၤသူၣ်စၢ်သးဘီၣ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်အါမးဒီး တၢ်အံၤ မ့ၢ်မးတၢ်ဂံၢ်တၢ်ဘါလၢပဝဲကညီဖိသ့ၣ်တဖၣ်အဂီၢ်န့ၣ်လီၤ. ဒီးလၢတၢ်န့ၣ်အဃိန့ၣ် ဒ်သိးဒီးတၢ်ဃူတၢ်ဖိးဒီး တၢ်ဘံၣ်တၢ်ဘၢလၢဒူသဝီအဂီၢ်မ့ၢ်ဂ့ၤ, ပိာ်မုၣ်ပိာ်မၢၤဒီးဖိဒံဖိသၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ကအိၣ်အဂီၢ်န့ၣ် ဖါတံၢ်ဖါကၠီၣ်တဲၣ်အံၤန့ၣ် ကအိၣ်န့ၢ်ဝဲဒၣ်ပှၤလၢအညါပှၤထီၣ်အဂၤ 30 ဒ်သိးဒီးကဟံးစုနဲၣ်ကျဲဝဲဒၣ် ပိာ်ခွါသးစၢ်သ့ၣ်တဖၣ်ဒီး ကပၢဆှၢအီၤကဲန့ၢ်အီၤအခိၣ်အနၢ်ဒီး ပာ်အီၤဒ်သုတဒိးအသိး လၢတၢ်ကဟုကယာ်ဒူသဝီအဂီၢ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤယိၤဖိသ့ၣ်တဖၣ်န့ၣ် မ့ၢ်ပှၤလၢအကူလဲၣ်မၤကၤတၢ်အဃိ အဝဲသ့ၣ်ဟးဝ့ၤဟးဝီၤလၢတၢ်လီၢ်အါပူၤအါတီၤန့ၣ်လီၤ. ပှၤယိၤဖိသ့ၣ်တဖၣ်အံၤ အဝဲသ့ၣ်အခီၣ်ထံးခီၣ်ဘိန့ၣ် တအိၣ်ဆိးဖဲကီၢ်အံၤအပူၤဘၣ်. မ့မ့ၢ်တခီန့ၣ် အဝဲသ့ၣ်န့ၣ် အိၣ်ဆိးဝဲဒၣ်ဖဲ ကီၢ်လၢပှၤကညီသ့ၣ်တဖၣ် ဟးထီၣ်သဒၣ်ကွံာ်အီၤ ဖဲကီၢ်အဲၣ်နါဒီး ကီၢ်ခဲဘိဒံယါအလီၢ်ခံန့ၣ်လီၤ. ဒီးတၢ်ဆၢကတီၢ်ဝဲန့ၣ်ဝံၤအလီၢ်ခံန့ၣ် အဝဲသ့ၣ်ဟးထီၣ်ဒီး နုာ်လီၤအိၣ်ဆိးဝဲဒၣ်ဖဲ ကီၢ်ကၠီၣ်တဲၣ်ကလံၤထံး ခဲအံၤပှၤကညီကိးဝဲဒၣ်လၢ ဘီကီးဟီၣ်ကဝီၤအပူၤန့ၣ်လီၤ. ခီဖျိလၢအဝဲသ့ၣ် ဟးကူလဲၣ်မၤကၤတၢ်အဃိ ဟဲတုၤဝဲဒၣ်ဖဲပှၤကညီတဖၣ် အိၣ်ဆိးတၢ်အလီၢ်အကျဲဖဲပှၤကညီသဝီ သဝီဖးဒိၣ် ကံၢ်မဲအိၣ်ဆီလီၤအသးအလီၢ်န့ၣ်လီၤ. စးထီၣ်ကဒီးဖဲန့ၣ်န့ၣ် ယိၤဒီးပှၤကညီဖိတဖၣ် လၢတခီဒီးတခီ တၢ်သဘံၣ်သဘုၣ်ဒီးတၢ်ဒုးတၢ်ယၤအိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်လၢခံယံာ်ထီၣ်ဒီး ယိၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢပှၤကညီသ့ၣ်တဖၣ်အံၤ အဂံၢ်အဘါဆူၣ်န့ၢ်အီၤအဃိ အဝဲသ့ၣ်တဖၣ်န့ၣ် ဃ့ဝဲဒၣ်တၢ်ဃူတၢ်ဖိးလၢတခီဒီးတခီန့ၣ်လီၤ. စးထီၣ်ဖဲန့ၣ် ယိၤသ့ၣ်တဖၣ်အံၤ ဟဲကူလဲၣ်မၤကၤတၢ်ဒီး ထံၣ်ဝဲဒၣ်လၢတၢ်လီၢ်တၢ်ကျဲတဖၣ်အံၤ မုာ်ဘၣ်အီၤတကးဘၣ် မုၢ်လိၣ်ဘိခွါလိာ်ဘိသ့ၣ်တဖၣ်အံၤန့ၣ် ဒိးတၢ်ဂ့ၤဂ့ၤဝါဝါ လီၤအဲၣ်လီၤကွံဒိၣ်မးအဃိ အဝဲသ့ၣ်န့ၣ် အဲၣ်ဒိးမၤတံၤမၤသကိးဒီးပှၤကညီ ဒီးထီဘိန့ၣ် အဝဲသ့ၣ်န့ၣ် ဟဲဟးဝဲဒၣ်ဆူပှၤကညီအသဝီန့ၣ်လီၤ. ဒီးယိၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ဟဲဟးဝဲဒၣ်လၢပှၤကညီဖိသ့ၣ်တဖၣ်အအိၣ် အါဘျီအါဘျီဒီး သ့ၣ်ညါဘၣ်ဝဲဒၣ်လၢပှၤကညီဖိသ့ၣ်တဖၣ်အံၤ မ့ၢ်ပှၤလၢအဲၣ်တံၤအဲၣ်သကိး အဲၣ်တမှံၤအဲၣ်သပျီၤဒီး တူၢ်လိာ်မုာ်ခီၣ်စဲအီၤလၢဟံၣ်လၢဃီမုာ်မးအဃိ အဝဲသ့ၣ်က့ၤတဲဘၣ်ဝဲဒၣ်အခိၣ်အနၢ် လၢအပာ်ဝဲဒ်စီၤပၤအသိး လၢပှၤကညီဒီးအတၢ်အိၣ်တၢ်ဆိးအလီၢ်အကျဲအဂ့ၢ်အကျိၤန့ၣ်လီၤ. ဒီးယိၤအခိၣ်တဂၤအံၤန့ၣ် တုၤမ့ၢ်အနၢ်ဟူဘၣ်ဝဲဒၣ်တၢ်ဂ့ၢ်ဒ်န့ၣ်တဘျီဃီ ဟဲဝဲဒၣ်ဆူပှၤကညီအကီၢ်ကစၢ် စီၤပၤဖးကၠီၣ်တဲၣ်အအိၣ်ဒီး ဃ့စ့ၢ်ကီးဝဲတၢ်ခွဲးတၢ်ယာ်လၢအဖိအလံၤသ့ၣ်တဖၣ်အဂီၢ် လၢကဖံးအီၣ်မၤအီၣ်ဒီး ပှ့ၤတၢ်ဆါတၢ်ဖဲန့ၣ် လၢတၢ်သဘျ့အပူၤန့ၣ်လီၤ. ဒီးမ့ၢ်လၢပှၤကညီဖိတကလုာ်အံၤန့ၣ် အဲၣ်တၢ်မုာ်တၢ်ခုၣ် အဲၣ်တမှံၤအဲၣ်တပျီၤအဃိ တူၢ်လိာ်မုာ်ဝဲဒၣ်ယိၤသ့ၣ်တဖၣ်လၢ ကဟဲဖံးအီၣ်မၤအီၣ်ဝဲအဂီၢ်န့ၣ်လီၤ. ယိၤသ့ၣ်တဖၣ်အံၤ တုၤမ့ၢ်အဝဲသ့ၣ်ဟဲအိၣ်ယံာ်ထီၣ်ဒီး ကွၢ်ဝဲဒၣ်တၢ်လီၢ်အံၤ မ့ၢ်မးတၢ်လီၢ်လၢအဂ့ၤဒိၣ်မးဒီး မုာ်ဒိၣ်မးအဃိ သးလီဝဲဒၣ်ဒီး ထုးထီၣ်ဝဲဒၣ်အတၢ်ကူၣ်ဒ်သိးကန့ၢ်ဘၣ်ဝဲဒၣ်အဂီၢ်န့ၣ်လီၤ. ယိၤအခိၣ်တဂၤအံၤ ထုးထီၣ်ဝဲဒၣ်အတၢ်ကူၣ်ဒီး လဲၤဝဲဒၣ်ဆူပှၤကညီအကီၢ်ကစၢ် ဖးကၠီၣ်တဲၣ်အအိၣ်ဒီး စံးဝဲဒၣ်, ခဲအံၤပအိၣ်ဘူးအိၣ်တံၢ်လိာ်ပသးဒီး ပပာ်ဂံၢ်ပာ်ဘါလိာ်ပသး တဂၤဒီးတဂၤန့ၣ် မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. ဒီးယိၤအခိၣ်တဂၤန့ၣ် စံးဘၣ်ဝဲဒၣ်ပှၤကညီအစီၤပၤ ဖးကၠီၣ်တဲၣ်, စံးဝဲဒၣ်လၢ ခါလၢအကဟဲန့ၣ် ဒ်သိးဒီးတၢ်လဲၤထီၣ်လဲၤထီကအါထီၣ်ဒီး တၢ်ဘၣ်ဘျုးဘၣ်ဖှိၣ်လၢနၤဒီးယၤခံကပၤလၢာ် ကအါထီၣ်အဂီၢ်န့ၣ် ပကမၤဒ်အံၤ, ခဲအံၤ ဖျီနဖိမုၣ်ဒီးယဖိခွါတဂၤအံၤတက့ၢ်. ဒီးအဝဲသ့ၣ်ခံဂၤအံၤကကဲထီၣ်ဝဲဒၣ်ပှၤတဂၤဃီ, ဒီးမ့မ့ၢ်လၢနၤဒီးယၤခံဂၤအံၤ ပကကဲထီၣ်ပှၤဒီဒိၣ်ဒီး မၤသကိးတၢ်လၢတၢ်မၤတမံၤဃီအပူၤန့ၣ်လီၤ. ဒီးယိၤအခိၣ်တဂၤန့ၣ် စံးဘၣ်စ့ၢ်ကီးဝဲဒၣ် ပှၤကညီစီၤပၤဖးကၠီၣ်တဲၣ်, စံးစ့ၢ်ကီးဝဲ, တကးဒံးဘၣ်, နဖိမုၣ်လၢကထီၣ်နလီၢ်န့ၣ် တအိၣ်စ့ၢ်ကီးနီတဂၤဘၣ်. အိၣ်ဒၣ်ထဲနဖိမုၣ်တဂၤဧိၤအဃိ ထီၣ်ကီၢ်ကစၢ်စီၤပၤလၢနလီၢ်န့ၣ် တသ့ဘၣ်ဒီး မၤတၢ်စ့ၢ်ကီးတသ့တဘၣ်ဘၣ်န့ၣ်လီၤ. နမ့ၢ်ဖျီနဖိမုၣ်ဒီးယဖိခွါန့ၣ် ကဂ့ၤဝဲဒၣ်န့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်အဖိမ့ၢ်အိၣ်ထီၣ်လၢအပိာ်ခွါတဂၤန့ၣ် ကကဲထီၣ်ဝဲဒၣ်ကီၢ်ကစၢ်စီၤပၤလၢနလီၢ်ဒီး ပၢတၢ်န့ၣ် ယထံၣ်လၢအဂ့ၤဒိၣ်မးန့ၣ်လီၤ. ဒီးမ့မ့ၢ်ပှၤကညီအစီၤပၤဖးကၠီၣ်တဲၣ်တခီန့ၣ် တဘၣ်အသးလၢအဖိမုၣ်အဲၣ်ဒီးယိၤကလုာ်အံၤဘၣ်. လၢတၢ်န့ၣ်အဃိ တတူၢ်လိာ်ယိၤစီၤပၤအတၢ်ဟ့ၣ်ကူၣ်တဖၣ်အံၤဘၣ်န့ၣ်လီၤ. ယိၤစီၤပၤအံၤ ဃ့ဒီဒိၣ်ဒီးဖးကၠီၣ်တဲၣ်ဒီး အတၢ်ဟ့ၣ်ကူၣ်ဟ့ၣ်ဖး အတၢ်စံးတၢ်ကတိၤမ့ၢ်တၢ်ကတိၤလၢအဆၢဝဲဒၣ်လၢ ပှၤအါဂၤအမဲာ်ညါဘၣ်ဆၣ် ခီဖျိယိၤအခိၣ်တဂၤအံၤန့ၣ် သးလီဝဲဒၣ်ဖးကၠီၣ်တဲၣ်အကီၢ်အဃိ အတၢ်တိာ်ခဲလၢာ်န့ၣ် မ့ၢ်မးတၢ်လၢအအၢအသီလၢဖးကၠီၣ်တဲၣ်အဖီခိၣ်န့ၣ်လီၤ. ဒီးယိၤအခိၣ်တဂၤအံၤန့ၣ် အတၢ်ကူၣ်အၢဒိၣ်မးလၢပှၤကညီဖိအဖီခိၣ်အံၤ ပှၤကညီဖိသ့ၣ်တဖၣ်အံၤ တသ့ၣ်ညါဝဲနီတဂၤဘၣ်. မ့မ့ၢ်တခီ ဒ်တၢ်သူၣ်တီသးတီအိၣ်လၢယိၤအဖီခိၣ်အသိးန့ၣ် ဆိကမိၣ်စ့ၢ်ကီးဝဲဒၣ်လၢ ယိၤသ့ၣ်တဖၣ်အံၤန့ၣ် ကမ့ၢ်စ့ၢ်ကီးပှၤလၢအသးဘျၢလၢအဖီခိၣ်အသိးန့ၣ်လီၤ. ယိၤအခိၣ်တဂၤအံၤ ခီဖျိလၢဖးကၠီၣ်တဲၣ်န့ၣ် တတူၢ်လိာ်အတၢ်ကတိၤသ့ၣ်တဖၣ်ဘၣ်အဃိ မၤဝဲတၢ်တဘၣ်နီတမံၤစ့ၢ်ကီးဘၣ်. ဒီးကဒုးစ့ၢ်ကီးဖးကၠီၣ်တဲၣ်န့ၣ် ဒုးဝဲတဘူၣ်စ့ၢ်ကီးဘၣ်လီၤ. မ့ၢ်လၢဖးကၠီၣ်တဲၣ်အံၤန့ၣ် အိၣ်ဒီးအသုးမုၢ်သံၣ်ဘိလၢအဂံၢ်အဘါဆူၣ်မးအဃိန့ၣ်လီၤ. ဖဲန့ၣ်အဆၢကတီၢ် တၢ်အီၣ်တၢ်အီလၢပှၤညီနုၢ်အီၣ်အီၤ ဒ်အမ့ၢ်အံသၣ်တဖၣ် အိၣ်ဟဲခီဖျိဝဲဒၣ်လၢ ယိၤလၢအကူလဲၤမၤကၤတၢ်တဖၣ်အအိၣ်န့ၣ်လီၤ. စးထီၣ်ဖဲန့ၣ်န့ၣ် ယိၤအခိၣ်တဂၤအံၤ တဟ့ၣ်လၢၤတၢ်ခွဲးတၢ်ယာ်လၢ ပှၤကလဲၤလဲၤလဲၤကၤအံသၣ်တဖၣ် ဆူပှၤကညီအအိၣ်လၢၤဘၣ်. ဒီးစံးဝဲဒၣ်လၢ ပှၤကညီသ့ၣ်တဖၣ်အံၤ တအဲၣ်ဒိးတၢ်မၤသကိးဒီးပှၤအဃိ စးထီၣ်မုၢ်တနံၤအံၤဒီးဆူညါ ပတမၤသကိးတၢ်လၢၤဒီးအီၤဘၣ်န့ၣ်လီၤ. စးထီၣ်ဖဲန့ၣ် ထံဆၢကီၢ်ဆၢလၢပှၤကညီကီၢ်ဒီးယိၤအကီၢ်အံၤန့ၣ် ဘၣ်တၢ်တြီတံာ်ဃာ်အီၤလၢယိၤဒီး မၤဃံးထီၣ်တၢ်ကူလဲၤမၤကၤအကျဲ ဖဲကီၢ်ဆၢလၢပှၤကညီဖိအဂီၢ်န့ၣ်လီၤ. ဒီးစးထီၣ်ဖဲန့ၣ်န့ၣ် ယိၤသ့ၣ်တဖၣ်အံၤန့ၣ် တဟဲဝံဟဲဆါလဲၤအံသၣ်လၢၤဘၣ်. ဒီးပှၤကညီတဖၣ်စ့ၢ်ကီး တအီၣ်ဘၣ်လၢအံသၣ်ယံာ်ထီၣ်ယံာ်ထီၣ်အဃိ မၤဝဲတကဲလၢၤဘၣ်. လၢခံဒီး ဒူဖိသဝီဖိသ့ၣ်တဖၣ်န့ၣ် မၢဝဲဒၣ်ဖးကၠီၣ်တဲၣ်လၢ ကဖျီဃုာ်အဖိမုၣ်ဒီး ယိၤအခိၣ်တဂၤအဖိခွါန့ၣ်လီၤ. ဒီးမ့မ့ၢ်ဖးကၠီၣ်တဲၣ်တခီန့ၣ် ဒ်ပှၤဒူဖိသဝီဖိတဖၣ်တဲဘၣ်အီၤအသိးန့ၣ် အဝဲမၢဝဲဒၣ်ယိၤသ့ၣ်တဖၣ်န့ၣ် ဟဲဆှၢန့ၢ်အီၤလၢအံသၣ်ဒီး အၢၣ်လီၤဝဲဒၣ်လၢ ကဖျီဃုာ်အဖိမုၣ်ဒီး ယိၤအခိၣ်စီၤပၤအဖိခွါန့ၣ်လီၤ. စးထီၣ်ဖဲန့ၣ်န့ၣ် ယိၤသ့ၣ်တဖၣ်န့ၣ် အိးထီၣ်က့ၤဝဲဒၣ်တၢ်ကူလဲၢ်မၤကၤအကျဲဒီး ပှၤကညီသ့ၣ်တဖၣ်န့ၣ် အီၣ်ဘၣ်က့ၤဝဲဒၣ်အံသၣ်န့ၣ်လီၤ. ဒီးတုၤမ့ၢ်ယိၤအံၤန့ၣ် အိးထီၣ်က့ၤဝဲဒၣ်တၢ်ကူလဲၢ်မၤကၤအကျဲလံန့ၣ် တၢ်အီၣ်တၢ်အီမ့ၢ်ဂ့ၤ, ယိၤအတၢ်ကူတၢ်ကၤမ့ၢ်ဂ့ၤ, ယိၤလၢအကူလဲၢ်မၤကၤတၢ်သ့ၣ်တဖၣ်န့ၣ် ဟဲဝံလဲဝံဆါတၢ်ဒီး တၢ်လၢအဝဲသ့ၣ်တဖၣ် ဟဲဆှၢဝဲန့ၣ် ဟဲဆှၢဝဲဒၣ်ဆူပှၤကညီအကျါအါအါဂီၢ်ဂီၢ်န့ၣ်လီၤ. ဒီးပှၤကညီသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးအါထီၣ်ဒီး ဒ်အမ့ၢ်ပှၤလၢအလီၤကျိာ်ညီအသိး တနီၤန့ၣ် ကွၢ်ဝဲဒၣ်ယိၤအတၢ်ကူတၢ်ကၤသ့ၣ်တဖၣ်န့ၣ် ဂ့ၤအဃိ ပှ့ၤကူပှ့ၤကၤဝဲဒၣ်န့ၣ်လီၤ. စးထီၣ်ဖဲန့ၣ် ပှၤကညီဖိတနီၤန့ၣ် ပာ်ဒိၣ်ဝဲဒၣ်ယိၤအတၢ်ကူတၢ်ကၤတဖၣ်န့ၣ်လီၤ. ဘၣ်ဆၣ် တမ့ၢ်ဒံးပှၤလၢအအါဘၣ်, မ့ၢ်ဒၣ်ပှၤစှၤဂၤန့ၣ်လီၤ. ခီဖျိ ယိၤအခိၣ်အိးထီၣ်ဝဲဒၣ်ပနံာ်တၢ်ကၤအကျဲအဃိ ဒ်ပှၤကညီအစီၤပၤ ဖးကၠီၣ်တဲၣ်န့ၣ် အၢၣ်လီၤဝဲဒၣ်လၢ ကဖျီအဖိမုၣ်ဒီးစီၤပၤအသိး ဖျီဃုာ်ဝဲအဖိမုၣ်ဒီးစီၤပၤအခိၣ်တဂၤအံၤအဖိခွါန့ၣ်လီၤ. ဒီးတုၤမ့ၢ်ပှၤကညီအကီၢ်ကစၢ် ဖးကၠီၣ်တဲၣ် ဖျီအဖိမုၣ်ဒီး ယိၤအခိၣ်အဖိခွါဝံၤအလီၢ်ခံန့ၣ် အဖိမုၣ်အံၤ အိၣ်ဖျဲၣ်ထီၣ်ဝဲဒၣ်အဖိခွါတဂၤန့ၣ်လီၤ. ဖိသၣ်အံၤ တုၤမ့ၢ်အဒိၣ်ထီၣ်တစဲးဖိဒီး အဖုဖးကၠီၣ်တဲၣ်လၢအမ့ၢ်ဝဲဒၣ် ပှၤကညီစီၤပၤအံၤ သံဝဲဒၣ်န့ၣ်လီၤ. ဒီးဖဲဖးကၠီၣ်တဲၣ်တချုးသံဒံးဘၣ်အခါန့ၣ် မၤလိာ်တ့ၢ်ဝဲဒၣ်အဖိအလံၤသ့ၣ်တဖၣ် ဘၣ်ဃးဒီး ယိၤအခိၣ်မၤတၢ်အၢၣ်လီၤအီလီၤဒီးအီၤ လၢအကဒုးကဲထီၣ် အလံၤခွါလၢအမ့ၢ်အဖိမုၣ်အဖိခွါ လၢကီၢ်ကစၢ်စီၤပၤလၢအဖုအလီၢ်န့ၣ်လီၤ. ဒီးပှၤကညီစီၤပၤ ဖးကၠီၣ်တဲၣ်အံၤ သံဝံၤအလီၢ်ခံန့ၣ် ဒ်တၢ်အၢၣ်လီၤအိၣ်ဝဲအသိးန့ၣ် ပှၤကညီသ့ၣ်တဖၣ်ပာ်ဖှိၣ်ထီၣ်အသးဒီး လဲၤဝဲဒၣ်ဆူယိၤအအိၣ် ဒ်သိးကဃ့က့ၤပှၤကညီစီၤပၤ အလံၤခွါလၢစီၤပၤအဂီၢ်န့ၣ်လီၤ. ဘၣ်ဆၣ်ဒီး ယိၤစီၤပၤအံၤန့ၣ် တအဲၣ်ဒိးဟ့ၣ်က့ၤပှၤကညီစီၤပၤအလံၤခွါလၢ ကထီၣ်စီၤပၤအဃိ အဝဲသ့ၣ်တဲပလဲၤကွံာ်အတၢ်ကတိၤဒီးစံးဝဲဒၣ်, ပူၤကွံာ်ယအိၣ်ဒီးတၢ်အၢၣ်လီၤဒီးသုပှၤကညီစီၤပၤ လၢအမ့ၢ်သံန့ၣ် အလံၤခွါလၢအဒိၣ်ကတၢၢ်တဂၤအံၤ ကဘၣ်ထီၣ်က့ၤအလီၢ်ဒီး ပၢက့ၤတၢ်လၢအဖုဖးကၠီၣ်တဲၣ်အကီၢ် ဒ်စီၤပၤတဂၤအသိးန့ၣ်လီၤ. ယအဲၣ်ဒိးမၤလၢပှဲၤယတၢ်အၢၣ်လီၤဘၣ်ဆၣ်, ခဲအံၤ ပှၤကညီစီၤပၤအလံၤခွါလၢကထီၣ်စီၤပၤတဂၤအံၤန့ၣ် အသးအိၣ်ဒံးဒၣ် 15 နံၣ်န့ၣ်လီၤ. ခဲအံၤ မ့ၢ်လၢအသးစၢ်ကဲၣ်ဆိးဒီး အတၢ်သ့ၣ်ညါနၢ်ပၢၢ်တထီၣ်ဘးဒံးဘၣ်အဃိ တကြၢးလၢစီၤပၤအလီၢ်ဒံးဘၣ်. အိၣ်ခိးတုၤလၢအနီၢ်ဒိၣ်ထီၣ် အသးမ့ၢ်ပှဲၤထီၣ် 20 မး ပကဟ့ၣ်လီၤက့ၤသုန့ၣ်လီၤ. တကးဒံးဘၣ်အမဲာ်ညါန့ၣ် ဒ်သုမ့ၢ်ဝဲဒၣ်ပှၤကညီတကလုာ်အသိးန့ၣ် သုကဘၣ်ဟဲကူဟဲကၤစ့ၢ်ကီး ပှၤကညီအတၢ်ကူတၢ်ကၤန့ၣ်လီၤ. ဒီးယိၤအခိၣ်န့ၣ် စံးဘၣ်စ့ၢ်ကီးဝဲဒၣ်ပှၤကညီဒ်အံၤ, မ့မ့ၢ်ခဲအံၤ လၢပှၤကညီစီၤပၤအလီၢ်န့ၣ် ဃုထၢထီၣ်ပာ်စၢၤ ပှၤလၢကပၢစိတၢ်လၢစီၤပၤအလီၢ်တဂၤဂၤ, ဒ်သိးကအံးထွဲကွၢ်ထွဲ ကပၢဆှၢသုဖဲစီၤပၤတအိၣ်ဒံးဘၣ်အဆၢကတီၢ်န့ၣ်လီၤ. ဒီးဆူမဲာ်ညါ 5 နံၣ်မ့ၢ်ပှဲၤထီၣ်န့ၣ် သုဟဲဟံးန့ၢ်က့ၤသုစီၤပၤသ့ဝဲဒၣ်န့ၣ်လီၤ. ပှၤကညီတဖၣ်အံၤ တုၤမ့ၢ်ယိၤခိၣ်တဂၤအံၤန့ၣ် စံးဘၣ်အီၤဒီး အဝဲသ့ၣ်စံးဝဲဒၣ် မ့ၢ်စံးဒ်န့ၣ်ဒီး ဂ့ၤစ့ၢ်ကီးဝဲဒၣ်န့ၣ်လီၤ. ဒီးပကအိၣ်ခိးတုၤလၢအဒိၣ်ထီၣ်တစဲး အသးမ့ၢ်ပှဲၤထီၣ် 20 မး ပကဟဲကဒီးတဘျီန့ၣ်လီၤ. စးထီၣ်ဖဲန့ၣ် လၢပှၤကညီအကျါန့ၣ် ပှၤလၢအပၢစိပာ်စၢၤတၢ်လၢစီၤပၤအလီၢ်န့ၣ် ဘၣ်တၢ်ဃုထၢထီၣ်လၢစီၤခိၣ်ဘိၣ်ဖိဒီး အဝဲပၢဆှၢပာ်စၢၤတၢ်ဒ်စီၤပၤအလီၢ်န့ၣ်လီၤ. ဒီးယိၤအခိၣ်အံၤန့ၣ် တအဲၣ်ဒိးဟ့ၣ်က့ၤပှၤကညီစီၤပၤအလံၤခွါဘၣ်. ခီဖျိလၢအဝဲသ့ၣ်န့ၣ် သးလီစ့ၢ်ကီးဝဲဒၣ်ပှၤကညီအကီၢ်လၢအမ့ၢ်ဝဲဒၣ် ကီၢ်ကၠီၣ်တဲၣ်အံၤအဃိန့ၣ်လီၤ. ဒီးတုၤမ့ၢ်ပှၤကညီသ့ၣ်တဖၣ်န့ၣ် က့ၤပူၤကွံာ်ဝံၤအလီၢ်ခံန့ၣ် ယိၤအခိၣ်အနၢ်သ့ၣ်တဖၣ်န့ၣ် အိၣ်ဖှိၣ်သကိးဝဲဒၣ်တၢ်ဂ့ၢ်ဘၣ်ဃးဒီး ပှၤကညီစီၤပၤအဂ့ၢ်န့ၣ်လီၤ. အဝဲသ့ၣ်စံးသကိးလီၤအသးခဲအံၤ, ပှၤကညီတဖၣ် ကဲဃ့က့ၤအစီၤပၤလံ. ပမ့ၢ်ဟ့ၣ်က့ၤအဝဲသ့ၣ်န့ၣ် မုၢ်တနံၤန့ၣ် ကဒိၣ်စိလၢပဖီခိၣ်ဒီး ကပၢဆှၢပှၤန့ၣ်လီၤ. အဃိ ပကဘၣ်ဃုကျဲလၢအဂ့ၤကတၢၢ်တဘိ, ဒ်သိးဒီး အသုတပၢဘၣ်ပှၤတဂ့ၤအဂီၢ်န့ၣ်လီၤ. ခဲအံၤပှၤကညီအစီၤပၤအလံၤခွါအံၤ ဒိၣ်ထီၣ်လံ, တယံာ်ဘၣ်ဒီး ပှၤကညီသ့ၣ်တဖၣ်န့ၣ် ကဟဲကဒီးဝဲဒၣ်န့ၣ်လီၤ. အဝဲသ့ၣ်မ့ၢ်ဟဲကဒီးတဘျီန့ၣ် ပကဘၣ်ဟ့ၣ်လီၤက့ၤအီၤသပှၢ်ကတၢၢ်န့ၣ်လီၤ. ဒီးပမ့ၢ်တဟ့ၣ်လီၤက့ၤအီၤဘၣ်န့ၣ် တညီဘၣ်. အဝဲသ့ၣ်မ့ၢ်ဒုးပှၤန့ၣ် ပဒုးအီၤတနၢၤဘၣ်, ခီဖျိလၢအသုးနီၣ်ဂံၢ်အိၣ်အါမးအဃိလီၤ. ပှၤကညီသ့ၣ်တဖၣ်အံၤ ခီဖျိမ့ၢ်ပှၤလၢအဲၣ်သံအဲၣ်မ့ၤဒီး တုၤမ့ၢ်အဝဲသ့ၣ်အီသံးမိၢ်လံန့ၣ် အီဝဲတလၢဘၢထံး တလၢအခၢးအဃိ တနီၣ်သူၣ်နီၣ်သးလၢၤဘၣ်န့ၣ်လီၤ. ဒီးယိၤန့ၣ် ခီဖျိလၢအထံၣ်ဘၣ်ဝဲဒၣ် ပှၤကညီအတၢ်အိၣ်သးဒ်န့ၣ်ဒီး အဝဲသ့ၣ်တဖၣ်န့ၣ် စံးလီၤအသးလၢပကမၤဒ်အံၤ, ပှၤကညီတဖၣ်တချုးလၢ အဝဲသ့ၣ်ဟဲဃ့က့ၤအစီၤပၤလၢပအိၣ်ဒံးဘၣ်န့ၣ် ပဝဲသ့ၣ်ပကတဲာ်ကတီၤဆိပာ်စၢၤ တၢ်အီၣ်တၢ်အီ သံၣ်ဧိၤမ့ၤဧိၤသ့ၣ်တဖၣ်လၢအဝဲသ့ၣ်အဂီၢ် လၢလၢပှဲၤပှဲၤလၢအဂီၢ်ဝံၤ ပကနီၣ်ဟးထီၣ်ကွံာ်ဝဲဒၣ်ပှၤသူၣ်က့သးပှၢ်ဒီး ပိာ်ခွါတဖၣ်လၢတၢ်ချၢဒီး ပကပာ်တ့ၢ်ထဲပိာ်မုၣ်ဖိဒီးပိာ်ခွါဖိသ့ၣ်တဖၣ်န့ၣ်လီၤ. ဒီးယိၤန့ၣ်စံးလီၤအသးလၢ ယိၤမုၣ်လၢအဒုးအီဝဲဒၣ်ပှၤကညီအသံးသ့ၣ်တဖၣ်န့ၣ် ပကတံာ်ဖုၣ်န့ၢ်အခိၣ်ဆူၣ်ဒီး မၤန့ၢ်အဝဲသ့ၣ်တၢ်ကူတၢ်ကၤလၢအထုးန့ၢ်ဝဲဒၣ်ပှၤအသးဒီး လွဲန့ၢ်ကွဲန့ၢ်ဝဲဒၣ်ပှၤအသးသ့သ့ၣ်တဖၣ်န့ၣ်လီၤ. ဒီးတုၤမ့ၢ်ပှၤကညီလၢအအီသံးသ့ၣ်တဖၣ်န့ၣ် တနီၣ်သူၣ်နီၣ်သးလၢၤဘၣ်န့ၣ် ပကမၢယိၤမုၣ်ဖိသ့ၣ်တဖၣ်န့ၣ် ကျီကွံာ်အကိာ်ဘိခဲလၢာ်န့ၣ်လီၤ. ဒီးယိၤအခိၣ်အနၢ်သ့ၣ်တဖၣ်အံၤန့ၣ် ဘၣ်မၤအသးလၢတၢ်ကတိၤတထံၣ်အံၤဒီး စံးဝဲဒၣ်တၢ်အံၤ မ့ၢ်မးကျဲလၢအဘၣ်တဘိန့ၣ်လီၤ. ပှၤကညီသ့ၣ်တဖၣ်အံၤ ပဒုးအီၤမ့ၢ်နၢၤန့ၣ် ကမ့ၢ်ဒၣ်ဖဲအဝဲသ့ၣ်အမဲာ်ဟံးဒီး တနီၣ်သူၣ်နီၣ်သးလၢၤဘၣ်အဆၢကတီၢ်န့ၣ်လီၤ. ဒီးဖဲယိၤအခိၣ်အနၢ်သ့ၣ်တဖၣ်အံၤ အတၢ်ထံၣ်အိၣ်သကိးလိာ်သးဝံၤအလီၢ်ခံန့ၣ် အဝဲသ့ၣ်န့ၣ် ကတဲာ်ကတီၤပာ်ဝဲဒၣ်တၢ်အီၣ်တၢ်အီ သံၣ်ဧိၤမ့ၤဧိၤအါအါကလဲာ်ဝံၤဒီး အဝဲသ့ၣ်န့ၣ် မၤလိာ်ဝဲဒၣ်ပှၤကညီသုးဒီးအခိၣ်အနၢ်တဖၣ်လၢ ကဟဲဝဲဒၣ်အါအါဂီၢ်ဂီၢ်လၢ ကဟဲဟံးန့ၢ်က့ၤအစီၤပၤအဂီၢ်န့ၣ်လီၤ. ဒီးပှၤကညီတဖၣ် တုၤမ့ၢ်အနၢ်ဟူဘၣ်ဝဲဒၣ်တၢ်ကစီၣ်လၢ ယိၤတဲဘၣ်အီၤဒ်န့ၣ်ဝံၤဒီး အဝဲသ့ၣ်အခိၣ်အနၢ်ဒီး အသုးမုၢ်သံၣ်ဘိ 300 ဘျဲၣ် ဃုာ်ဒီးပှၤကညီသူၣ်က့သးပှၢ်လၢအတမ့ၢ်သုးတဖၣ် တနီၤလဲၤသကိးဝဲဒၣ်ဆူ ယိၤအိၣ်တၢ်အလီၢ်ဖဲဘီကီးန့ၣ်လီၤ. ပှၤကညီတဖၣ်အံၤ တုၤမ့ၢ်အဝဲသ့ၣ်လဲၤတုၤဖဲ ယိၤအိၣ်တၢ်အလီၢ်ဒီး ယိၤအခိၣ်တဂၤအံၤ စံးဘၣ်အီၤဒ်အံၤ, ခဲအံၤပှၤကညီစီၤပၤဖးကၠီၣ်တဲၣ်အလံၤခွါအံၤ ဒိၣ်ထီၣ်လံ. ဒ်ယတၢ်အၢၣ်လီၤအိၣ်ဒီးဖးကၠီၣ်တဲၣ်အသိး, ယကဟ့ၣ်လီၤက့ၤသုလၢတနံၤညါအံၤန့ၣ်လီၤ. ဒီးလၢတၢ်န့ၣ်အဃိန့ၣ် ပကဟ့ၣ်လီၤက့ၤသုစီၤပၤဒီး သုကန့ၢ်ဘၣ်က့ၤသုစီၤပၤန့ၣ်လီၤ. ဘၣ်ဆၣ်ဒီး တချုးလၢ သုက့ၤကိးဒံးသုစီၤပၤဒံးဘၣ်န့ၣ် ပကမၤသကိးတၢ်သူၣ်ဖှံသးညီဒီး အီၣ်သကိးအီသကိးဒိၣ်ဒိၣ်မုၢ်မုၢ်လၢ တၢ်လီၢ်တပူၤဃီလၢတနံၤညါအံၤအဂီၢ်န့ၣ်လီၤ. ဒီးဒ်ယိၤအခိၣ်အနၢ်သ့ၣ်တဖၣ်န့ၣ် အတၢ်ရဲၣ်တၢ်ကျဲၤအိၣ်တ့ၢ်ဝဲအသိးန့ၣ် အဝဲသ့ၣ်န့ၣ် နီၣ်ဟးထီၣ်ကွံာ်ဝဲဒၣ်ပှၤသူၣ်က့သးပှၢ်ဒီး ပှၤပိာ်ခွါတဖၣ်လၢတၢ်ချၢဒီး ပာ်တ့ၢ်ဝဲဒၣ်ထဲ ပှၤပိာ်မုၣ်သးစၢ်သ့ၣ်တဖၣ်လၢ ကဒုးအီဝဲဒၣ်ပှၤကညီအသံးသ့ၣ်တဖၣ်ဒီး ဟ့ၣ်ကူၣ်စ့ၢ်ကီးဝဲဒၣ်လၢ တုၤမ့ၢ်ပှၤကညီအီသံးမူၤလံန့ၣ် တနီၣ်သူၣ်နီၣ်သးလၢၤဘၣ်န့ၣ် ထုးပာ်ကွံာ်အီၤတပူၤတဂၤတပူၤတဂၤဒီး ဒီးတဲာ်ကွံာ်အကိာ်ဘိကိးဂၤဒဲးအဂ့ၢ်န့ၣ်လီၤ. ဒီးဖဲန့ၣ်ဝံၤအလီၢ်ခံန့ၣ် ယိၤစီၤပၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ်ဒီး စံးဝဲဒၣ်, ပှၤကညီအသုးမုၢ်သံၣ်ဘိတဖၣ်န့ၣ် ကဘၣ်အီၣ်သကိးအီသကိးဝဲဒၣ်တၢ်ဖဲဝ့ၢ်ပူၤဒီး မ့မ့ၢ်ပှၤကညီခိၣ်နၢ်သူၣ်က့သးပှၢ်တဖၣ်န့ၣ် ကဘၣ်ဟဲအီၣ်သကိးအီသကိးတၢ်လၢယနီပူၤန့ၣ်လီၤ. ဒီးဒ်ယိၤအခိၣ်ဒီးအပှၤသးပှၢ်လၢအဂၤတဖၣ်န့ၣ် စံးဝဲဒၣ်အသိး, ယိၤပိာ်မုၣ်သ့ၣ်တဖၣ်န့ၣ် ကူထီၣ်ကၤထီၣ်ဝဲဒၣ်တၢ်ကူတၢ်ကၤလၢအဃံဃံလၤလၤ, ကယဲကယဲထီၣ်အသးလၢအကလုာ်ကလုာ်ဒီး တံာ်ဝဲဒၣ်အခိၣ်သူဖုၣ်ဖုၣ်ဖိ, ဒ်သိးဒီး အဝဲသ့ၣ်န့ၣ် ကလွဲန့ၢ်ကွဲန့ၢ်ဝဲဒၣ် ပှၤကညီအသုးမုၢ်သံၣ်ဘိသ့ၣ်တဖၣ်အသူၣ်အသး လၢအက့ၢ်အဂီၤလၢအအိၣ်ဖျါထီၣ်ဝဲဒၣ်တနီၤန့ၣ်လီၤ. တနုၤတစု ယိၤပိာ်မုၣ်သ့ၣ်တဖၣ်အံၤန့ၣ် ကတဲာ်ကတီၤဝဲဒၣ်တၢ်အီၣ်တၢ်အီဝံၤဒီး ကိးဃီၤဝဲဒၣ် ပှၤကညီခိၣ်နၢ်သူၣ်က့သးပှၢ်တဖၣ်ဆူ စီၤပၤအနီပူၤလီၤ. မ့မ့ၢ်ပှၤကညီအသုးမုၢ်သံၣ်ဘိသ့ၣ်တဖၣ်န့ၣ် လၢတၢ်အီၣ်တၢ်အီအလီၢ်န့ၣ် ဖဲဝံၤအံၤအပူၤန့ၣ်လီၤ. ဒီးယိၤမုၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဒုးအီဝဲဒၣ်ပှၤကညီအသံဒီး သူၣ်ဝံၣ်သးဆၢ ဂဲၤကလံၣ်သကိးဝဲဒၣ်လၢ တၢ်သူၣ်ဖှံသးညီအပူၤန့ၣ်လီၤ. ဒီးပှၤကညီသုးမုၢ်သံၣ်ဘိသ့ၣ်တဖၣ်အံၤ ယိၤမုၣ်ဖိလၢအဃံအလၤတဖၣ် ဒုးအီအီၤလၢသံန့ၣ် တဆိကမိၣ်ဝဲဒၣ်လၢ ကမ့ၢ်မးတၢ်သံခ့သံပှၤလၢအဝဲသ့ၣ်အဂီၢ်ဘၣ်. မ့မ့ၢ်တခီန့ၣ် အဝဲသ့ၣ်န့ၣ်ဆိကမိၣ်ဝဲဒၣ်လၢ ကမ့ၢ်ဝဲဒၣ်တၢ်သူၣ်အိၣ်သးအိၣ်နီၢ်နီၢ်လၢ တၢ်တူၢ်လိာ်မုာ်အဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်လၢ တၢ်လီၢ်သဒၢအပူၤန့ၣ် ယိၤမုၣ်သ့ၣ်တဖၣ်န့ၣ် ကတဲာ်ကတီၤပာ်စၢၤ ဒီတဖၣ်လၢပှၤကညီအဂီၢ်ဝံၤလံန့ၣ် ပှၤကညီသုးမုၢ်သံၣ်ဘိသ့ၣ်တဖၣ်အံၤ တသ့ၣ်ညါဝဲနီတဂၤဘၣ်န့ၣ်လီၤ. ဒီးပှၤကညီသ့ၣ်တဖၣ်အံၤန့ၣ် မ့ၢ်လၢအထံၣ်ဘၣ်ဝဲဒၣ် ယိၤမုၣ်ဖိသ့ၣ်တဖၣ်အံၤ အတၢ်ဆဲးလီၤအဲၣ်အသးအံၤ အိၣ်ဖျါဃံလၤလၢအဂီၢ်ဒိၣ်မးအဃိ အီဝဲဒၣ်သံမ့ၢ်တကဲဘၣ်ဆၣ် အီန့ၢ်ဆူၣ်ဝဲဒၣ် တခွးဝံၤတခွးန့ၣ်လီၤ. ဒီးပှၤကညီသုးမုၢ်သံၣ်ဘိသ့ၣ်တဖၣ်အံၤ ယိၤမုၣ်သ့ၣ်တဖၣ် ဒုးအီအီၤလၢသံအါအါကလဲာ် တုၤလၢအဝဲသ့ၣ် မူဆါဆါဒီး တနီၣ်သူၣ်နီၣ်သးလၢၤဘၣ်ဒီး ယိၤမုၣ်သ့ၣ်တဖၣ်စိာ်ထီၣ်ကွံာ်အီၤဆူတၢ်ချၢတဂၤဝံၤတဂၤဒီး ယိၤမုၣ်သ့ၣ်တဖၣ်န့ၣ် ဒိးတဲာ်ကွံာ်ဝဲဒၣ်အကိာ်ဘိကွံာ်ပှ့ၤကစုဒု ဖဲ မုၢ်ဘျီဝဲအံၤအပူၤ တုၤလၢအလၢာ်တစုန့ၣ်လီၤ. ဒီးလၢတၢ်န့ၣ်အဃိန့ၣ် ဒိလီၤဝဲဒၣ်လၢထါဒီးစံးဝဲဒၣ်, တံၢ်ခိၣ်သူဒံးသ့ၣ်ပဒၢး, ကညီဖိလီၤမၢ်လၢပျၢၤ, အီဘၣ်သံလၢနီၢ်စုလိၤ, တနၤမုာ်သံစူၤသံစိၤ. ဒီးတုၤမ့ၢ်ပှၤကညီခိၣ်နၢ်ဒီး သုးမုၢ်သံၣ်ဘိသ့ၣ်တဖၣ် လီၤမၢ်ကွံာ်ဝဲဝံၤအလီၢ်ခံန့ၣ် ယိၤအခိၣ်အံၤ တပျံၤလၢၤပှၤကညီလၢၤဘၣ်. မၤဆူၣ်မၤစိး မၤပျံၤမၤဖုးဝဲဒၣ်ပှၤကညီဖိသ့ၣ်တဖၣ်လၢ အအိၣ်ဆိးဝဲဒၣ်ဖဲ ကံၢ်မဲပူၤအံၤခဲလၢာ်န့ၣ်လီၤ. မ့မ့ၢ်ယိၤမုၣ်လၢ အကျီတဲာ်ကွံာ်ဝဲဒၣ်ပှၤကညီခိၣ်နၢ်ဒီး သုးမုၢ်သံၣ်ဘိသ့ၣ်တဖၣ်အကိာ်ဘိန့ၣ် ဘၣ်တၢ်မၤလၤကပီၤအီၤန့ၣ်လီၤ. ခီဖျိ မ့ၢ်ပှၤလၢအအိၣ်ဒီးတၢ်သူၣ်ဒူသးဒူအလၢအပှဲၤဒီး မၤနၢၤတၢ်လၢအပှၤကလုာ်အဂီၢ်န့ၣ်လီၤ. ဒီးအမဲာ်ညါန့ၣ် ယိၤမုၣ်သ့ၣ်တဖၣ်န့ၣ် စံးစ့ၢ်ကီးဝဲဒၣ်လၢ ပှၤကညီသ့ၣ်တဖၣ် မ့ၢ်အိၣ်ဒီးအခိၣ်အနၢ် အသုးမုၢ်သံၣ်ဘိလၢအဂံၢ်ဆူၣ်ဘါဆူၣ်ထဲလဲၣ်ထဲလဲၣ်ဘၣ်ဆၣ် ပဝဲပိာ်မုၣ်သ့ၣ်တဖၣ် ပဒုးအီၣ်ကစုဒုလၢ ခွးအခံဒၣ်လၢ တလၢာ်ဂံၢ်လၢာ်ဘါဒၣ်လဲာ်န့ၣ် ပမၤနၢၤအီၤညီကဒၣ်န့ၣ်လီၤ. ဒီးစးထီၣ်ဖဲန့ၣ်န့ၣ် ယိၤမုၣ်သ့ၣ်တဖၣ်န့ၣ် ပာ်က့ၤဒၣ်အခိၣ်ဆူၣ်ဖုၣ်ဖုၣ်ဖိ တုၤမုၢ်မဆါတနံၤအံၤန့ၣ်လီၤ. စးထီၣ်ဖဲပှၤကညီခိၣ်နၢ်ဒီး သုးမုၢ်သံၣ်ဘိသ့ၣ်တဖၣ်အံၤ လီၤမၢ်ကွံာ်ဝဲဝံၤအလီၢ်ခံန့ၣ် ယိၤအခိၣ်အံၤ ပၢဆူၣ်ပၢစိးဝဲဒၣ်ပှၤကညီဖိဒီး မၤအၢမၤနးဝဲဒၣ်ပှၤကညီဖိန့ၣ်လီၤ. ဒီးပှၤကညီဖိသ့ၣ်တဖၣ်အံၤန့ၣ် ခီဖျိလၢခိၣ်နၢ်လၢအဂ့ၤဒီး သုးမုၢ်သံၣ်ဘိလၢအစဲးနီၤတဖၣ်တအိၣ်လၢၤဘၣ်အဃိ အဝဲသ့ၣ်န့ၣ် ဘၣ်ပျံၤဘၣ်ဝဲဒၣ်ယိၤဒီး အိၣ်ဝဲဒၣ်လၢကံၢ်မဲပူၤတဘူၣ်လၢၤဘၣ်ဒီး အဝဲသ့ၣ်န့ၣ် ဘၣ်သုးထီၣ်ကွံာ်ဝဲဒၣ်အသးဆူ ကစၢၢ်ကလိကျါဒီး အိၣ်ဆိးက့ၤဝဲဒၣ် တုၤမုၢ်မဆါတနံၤအံၤန့ၣ်လီၤ. ဒီးမ့မ့ၢ်ဖးကၠီၣ်တဲၣ်အပုၢ် လၢအမ့ၢ်ဝဲဒၣ်ဖးကဝၢ်တဂၤအံၤန့ၣ် အဝဲဆိကမိၣ်ဝဲဒၣ်တၢ်အံၤ, ယမ့ၢ်ဃ့ၢ်အိၣ်ဒၣ်ဖဲတၢ်လီၢ်တဘူၣ်တယံာ်လၢအဘူးဒီးဖဲအံၤန့ၣ် တလီၤဆီဘၣ်အဃိ ယကဟးသဒၣ်တုၤအပူၤန့ၣ်လီၤ. ဒီးဖးကဝၢ်တဂၤအံၤန့ၣ် ကိးထီၣ်ဝဲဒၣ်အဒူၣ်ဖိထၢဖိဒီး ပှၤလၢအအဲၣ်ဒိးပိာ်အခံတဖၣ် နုာ်လီၤဝဲဒၣ်ဆူ မနုာ်တခီ တုၤလီၤလၢဃိာ်လိာ်ကျိဒီး ခီဃီၤဝဲဒၣ်ဃိာ်လိာ်ကျိဝံၤ နုာ်လီၤအိၣ်ဆိးဝဲဒၣ်လၢကီၢ်လၢအဂၤတဘ့ၣ် လၢဃိာ်လိာ်ဝၤတခီ, မ့မ့ၢ်ခ့ခါခဲအံၤဆၢကတီၢ် ပှၤကိးဝဲဒၣ်လၢကီၢ်ပယီၤန့ၣ်လီၤ. ဖးကဝၢ်အံၤ မ့ၢ်ဝဲဒၣ်ပှၤတဂၤလၢ အသးစဲဘၣ်ဃးဒီး တၢ်ဃုသ့ၣ်ညါဝဲဒၣ် ဟီၣ်ခိၣ်လာ်တၢ်ထူးတၢ်တီၤဒီး မ့ၢ်စ့ၢ်ကီးပှၤတဂၤလၢအအိၣ်ဒီး တၢ်စုသ့ခီၣ်ဘၣ် ဘၣ်ဃးဒီး တၢ်ပိာ်လုၢ်ပိာ်ထးတဖၣ်အဃိ အဝဲဒီးအဖိအလံၤတနီၤန့ၣ် ဟးဝ့ၤဝီၤဒီး ဃုန့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်လာ်ဒီး ခူၣ်ဝဲဒၣ်ထူဧိၤစ့ဧိၤတဖၣ်ဝံၤ ဒုးကဲထီၣ်ဝဲဒၣ်လၢတၢ်အကလုာ်ကလုာ်န့ၣ်လီၤ. ဒီးဖါကဝၤဒီးအဟံၣ်ဖိဃီဖိဒီးအမူသကိးသ့ၣ်တဖၣ်န့ၣ် အဝဲသ့ၣ်နုာ်လီၤဖံးအီၣ်မၤအီၣ်ဒီး ဃုန့ၢ်တၢ်ထူးတၢ်တီၤအဃိ ဟးဝ့ၤဟးဝီၤဒီး ဆီလီၤအသးလၢတၢ်လီၢ်အါပူၤအါတီၤ ခဲအံၤ တၢ်ကိးအီၤလၢမုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤဒီး ဘှဲကီၢ်အါအါကတၢၢ်န့ၣ်လီၤ. ဒီးတုၤခဲကနံၣ်အံၤဒၣ်လဲာ်န့ၣ် ကဝၤအတၢ်အိၣ်တၢ်ဆိးအလီၢ်အကျဲ, ဒီးအတၢ်ဖံးအီၣ်မၤအီၣ်အလီၢ်အကျဲ, ဒီးအတၢ်ဖိတၢ်လံၤ တၢ်စုလီၢ်ခီၣ်ခိၣ်သ့ၣ်တဖၣ်န့ၣ် အိၣ်တ့ၢ်ဒံးဒၣ်တုၤမုၢ်မဆါတနံၤအံၤ အါမးဖဲမုၢ်တြီၢ်ကီၢ်ရ့ၣ်အဟီၣ်ကဝီၤအပူၤန့ၣ်လီၤ. ပှၤကညီအလုၢ်အလၢ် အတၢ်ဆဲးတၢ်လၤ လၢအပာ်လုၢ်ပာ်ပှ့ၤဝဲဒ်အမ့ၢ် တၢ်ဒိတၢ်ပှီၢ် စဲးဆံမိၢ်ဖိဒီး ဖဲဘံ ဖဲသ့ၣ်အိဒ့ဒီး အဂုၤအဂၤအိၣ်ဒံးဝဲဒၣ်အကလုာ်ကလုာ်လၢ ပှၤကညီဆိးကါဝဲဒၣ်တုၤမုၢ်မဆါတနံၤအံၤတဖၣ်န့ၣ် ဘၣ်တၢ်တ့အီၤလၢ ပှၤကဝၤခဲလၢာ် ဖဲအဝဲသ့ၣ်အိၣ်ဆိးဒံးလၢ မုၢ်တြီၢ်ဟီၣ်ကဝီၤပူၤအဆၢကတီၢ်မ့ၢ်ဂ့ၤ, ကီၢ်ကၠီၣ်တဲၣ်အဆၢကတီၢ်မ့ၢ်ဂ့ၤန့ၣ်လီၤ. ဒီးမ့မ့ၢ်ပှၤကညီစီၤပၤအခၢၣ်စး စီၤခိၣ်ဘိဖိတဂၤတခီ တအဲၣ်ဒိးအိၣ်စ့ၢ်ကီးလၢယိၤတဖၣ်အတၢ်ပၢအဖီလာ်ဘၣ်အဃိ, အဝဲဒီးအဖိအလံၤတနီၤ ဟးထီၣ်ဝဲဒီး ခီဃီၤဝဲဒၣ်ဆူ ဒဝဲၢ်တခီန့ၣ်လီၤ. ဒီးပမ့ၢ်ဆိကမိၣ်အီၤလီၤတံၢ်လီၤဆဲးန့ၣ် ပှၤကညီဖိလၢအအိၣ်ဆိးထူလံၤတ့ၢ်လံလၢ ဒဝဲၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤကညီဖိလၢ အဟးထီၣ်လၢ တရူးကီၢ်အခီၣ်ထံးတဒူၣ်ဒီး နုာ်လီၤဝဲဒၣ်ဆူ ကီၢ်ကၠီၣ်တဲၣ်အခီၣ်ထံးကတၢၢ်တဒူၣ် လၢအဘၣ်တၢ်မၤနၢၤမၤဃၣ်အီၤလၢ ယိၤကလုာ်ဒီး မ့ၢ်ဝဲဒၣ်စီၤခိၣ်ဘိဖိအဒိၣ်အထၢန့ၣ်လီၤ. အဝဲအံၤမ့ၢ်ဝဲဒၣ်ယတၢ်ဟဲတဲဘၣ်ဃးဒီး ပှၤယိၤဖိပၢက့ၤဝဲဒၣ် ကီၢ်ကၠီၣ်တဲၣ်ကီၢ်အဂ့ၢ်န့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီးလၢတၢ်ဂ့ၢ်အဝဲအံၤန့ၣ် ပှၤတနီၤနီၤန့ၣ် ကနာ်ဝဲ, ဒီးတနီၤနီၤဒုး တနာ်ဝဲဘၣ်န့ၣ် ကအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးလၢခံကတၢၢ်န့ၣ် ယအဲၣ်ဒိးစံးယဲဒၣ်လၢ မ်သုကအိၣ်ဆူၣ်အိၣ်ချ့ဒီး မၤန့ၢ်အီၣ်ကဲသုဝဲထီဘိလၢ သုတၢ်အိၣ်မူအပူၤန့ၣ်တက့ၢ်. အဝဲအံၤမ့ၢ်ဒၣ် ဖိသၣ်သံကယဲၢ်အတၢ်ဆၢမုၢ်လၢ်အဒိၣ်အါန့ၣ်လီၤ.